တၢ်ဘျုးဒိၣ်မးလီၤ. ပသးဝံၣ်တၢ်သးဝံၣ်တယုၢ်အံၤမုာ်ဒိၣ်မး, တၢ်သးဝံၣ်အခိၣ်တီတဲဝဲဒၣ်လၢမၤဆူၣ်ဆူၣ်နီၤ. ပကဘၣ်ဖုသ့ၣ်နီၣ်ထီၣ်, ပတဘၣ်မံခ့ဘၣ်, ပကဘၣ်မၤဆူၣ်ဆူၣ်, ကစၢ်ယွၤဟ့ၣ်ပှၤတၢ်ဆၢကတီၢ်, ဒီးဟ့ၣ်ပှၤတၢ်ခွဲးတၢ်ယာ်ဒ်သိးအဆၢကတီၢ်န့ၣ်နီၤ, ပမူပဒါအိၣ်ပဘၣ်မၤ, ဒီးတၢ်လၢပမၤသ့ပဘၣ်မၤလီၤ. အဃိဒီးတနံၤညါအံၤ ပမ့ၢ်ကွၢ်ကဒါက့ၤန့ၣ် ပခးတၢ်နီၤ မ့ၢ်ဝဲဒၣ်ခရံာ်ဖိတၢ်ကူၣ်ဘၣ်ကူၣ်သ့အမုၢ်နံၤ, အဝဲၤကျိၤမုၢ်နံၤ, ဒီးယကွၢ်လီၤဒၣ်လၢယ phone လၢ Messenger န့ၣ် ပှၤဆှၢလီၤဒၣ်တၢ်ကတိၤဆၢဂ့ၤ, ဒီးတခါတခါမ့ၢ်နီၤ. အဃိဒီးပဝဲဖဲမုၢ်ကၢၢ်န့ၣ် ပဘါထုကဖၣ်ဆၢဂ့ၤတ့ၢ်လံ. ပမ့ၢ်ကွၢ်ကဒါက့ၤတၢ်အိၣ်ဖှိၣ်တဖုဘၣ်တဖုခးတၢ်န့ၣ် ပမ့ၢ်ကွၢ်န့ၣ် ပဆိကမိၣ်လၢတၢ်အဆံးဆံးဖိဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်တၢ်မၤဖးဒိၣ် လၢကကဲထီၣ်တၢ်ဖးဒိၣ် လီၤဒ်သဘၣ်ချံဖိနီၤ. တၢ်လၢသဘၣ်န့ၣ် ပထံၣ်အချံဆံးဆံးဖိလီၤ. နာ်သက့န့ၣ် တုၤမ့ၢ်ပမ့ၢ်သူၣ်လီၤ မ့ၢ်မဲထီၣ်န့ၣ် အသဘၣ်န့ၣ်ဒိၣ်မးမ့ၢ်နီၤ, အမုာ်န့ၣ်ဒိၣ်မး. ပဖိပလံၤသ့ၣ်တဖၣ်စ့ၢ်ကီးဒ်န့ၣ်လီၤ. ပမ့ၢ်ကွၢ်န့ၣ် ပဆိကမိၣ်လၢဖိသၣ် နာ်သက့န့ၣ် အဝဲသ့ၣ်န့ၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ် ဒီးအဝဲသ့ၣ်အတၢ်အိၣ်မူန့ၣ် ဒုးသးခုပှၤသ့လီၤနီၤ. ပကွၢ်ကဒါက့ၤဘူးကတၢၢ်မဟါကၢၢ်န့ၣ် ပဝဲလၢပအိၣ်ဒီးပဖိမုၣ်ဖိခွါသ့ၣ်တဖၣ် ဖဲလၢပဟဲကွၢ်ဘၣ် ပဖိပလံၤသ့ၣ်တဖၣ်အတၢ်ပျၢ်ကၠိတၢ်ရဲၣ်တၢ်ကျဲၤန့ၣ် ပသးခုလီၤနီၤ. တဂီၤညါအံၤန့ၣ် ယဂဲၤဆၢထၢၣ်ဂီၤလီၤနီၢ်ကီၢ်, ဒီးမနၤကၢၢ်န့ၣ် ယက့ၤတၢ်ဆၢထၢၣ်တအိၣ်ဘၣ်, ပ cameraman အပာ်လီၤဝဲဒၣ် ပတၢ်ဟူးတၢ်ဂဲၤမး သ့ၣ်တဖၣ်န့ၣ် ယကွၢ်တချုးဘၣ် ယဘၣ်သးကွၢ်, ပှၤယဖုသ့ၣ်နီၣ်န့ၣ် ယဘါထုကဖၣ်ဆိ, ယဘါထုကဖၣ်တချုးယဖီထီၣ် phone န့ၣ် ယမၤလိကၢ်န့ၣ်မး, ဘၣ်န့ၣ် ဝံၤယလဲၤလၢယပၢ်ခါမး, ယလဲၤကနၣ်တၢ်သးတယုၢ်တယုၢ်, လၢအဝဲဒၣ် group song တယုၢ်ဘၣ်တယုၢ်, မ့ၢ်ဝဲ action song တယုၢ်ဘၣ်တယုၢ်, ဘၣ်မ့ၢ်ယသရၣ်ဟဲနၢ်ဟူထွဲအသ့ၣ်ညါ, ယကနၣ်ဘီယတၢ်ဆၢထၢၣ် ယသးပ့ၤနီၣ်ကွၢ်နၣ်ရံၣ်, ယကွၢ်တုၤ 9 နၣ်ရံၣ်ကဘၣ်ဒိလံဘၣ်ကရီ, ခီဖျိလၢပိာ်မုၣ်ကရၢတၢ်ဘါနၤ ယဘၣ်ဟံးတၢ်ဆၢထၢၣ်စ့ၢ်ကီးမး. ဖဲန့ၣ်ဒီးအဝဲတဲနကထၢၣ်ဖးယံာ်လံ နလဲၤကွၢ်တၢ်, အဝဲတၢ်ခီဖျိလၢယသူဒၣ် Messenger စီၤ အကဲဝဲဒၣ်ယတၢ်န့ၣ်အလါမး, အဃိသတးဒီးအဲၣ်ဒိးတဲဒ်လဲၣ်မး, ပတၢ်သးစဲနီၤ, ပဟ့ၣ်ဂံၢ်ဟ့ၣ်ဘါ, ပတၢ်အိၣ်ဖှိၣ်န့ၣ် အတၢ်ဟူးတၢ်ဂဲၤဒ်လဲၣ် အဒုးသးခုပှၤမး. အဃိဒီးပမ့ၢ်ကွၢ်ကဒါက့ၤခရံာ်ဖိ တၢ်ကူၣ်ဘၣ်ကူၣ်သ့ဝဲၤကျိၤစ့ၢ်ကီးန့ၣ် မ့ၢ်တၢ်တခါလၢအဂ့ၤဒိၣ်မး လၢပအိၣ်ဒီးပခိၣ်နၢ်လုၢ်ဒိၣ်ပှ့ၤဒိၣ်လၢဒုးအိၣ်ထီၣ်ဝဲ, ဒီးတၢ်အိၣ်ဖှိၣ်တဖုဘၣ်တဖု လၢပပာ်ဖှိၣ်ထီၣ်က့ၤသးလၢပဖိပလံၤသ့ၣ်တဖၣ်န့ၣ် အိၣ်ဒီးတၢ်မၤလိမ့ၢ်တၢ်လၢအသးခုလီၤ. ဒီးတနံၤညါအံၤနီၤ, ယွၤကလုၢ်ကထါ ဒီးတၢ်ဂ့ၢ်လၢယကပာ်လီၤယဒၣ်န့ၣ် မ့ၢ်အတၢ်ယိယိဖိလီၤ. တၢ်ဂ့ၢ်လၢတနံၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သး ဒီးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် တၢ်ဂ့ၢ်လၢယပာ်လီၤဝဲဒၣ်န့ၣ် တၢ်အိၣ်မူလၢအမူဒီးမၤနၢၤတၢ်, တၢ်အိၣ်မူလၢအမူဒီးမၤနၢၤတၢ်, တၢ်ကတိၤလၢညါတစဲးဒံးလီၤ. ပှၤကိးဂၤဒဲး နမ့ၢ်သံကွၢ်အီၤ, တမ့ၢ်လၢပှၤနီၢ်ဒိၣ်ဒၣ်လဲာ်ဘၣ်, ပှၤဖိသၣ်ဒၣ်လဲာ် နမ့ၢ်တဲအီၤ, ဖိခွါ, နတၢ်အိၣ်မူန့ၣ်နီၤ နထီၣ်ကၠိ, နမ့ၢ်ထီၣ်ကၠိန့ၣ် နအဲၣ်ဒိးဖျိတနံၤဃီမ့ၢ်နအဲၣ်ဒိး ဒ်သိးနအဲၣ်ဒိးဆူဧါ နအဲၣ်ဒိးနၢၤမး, အဝဲကတဲ အဲၣ်ဒိးနၢၤလီၤနီၤ. ဘူးကတၢၢ်ဖဲမဟါကၢၢ်မုၢ် 4 နံၤနီၤ, မုၢ် 5 နံၤ ပကဘၣ်ဒိးစဲးလီၤနီၤ, ယဖိအဆံးဖိသၢဂၤန့ၣ် ထီၣ်တၢ်မၤလိဒံးမး. ဘီန့ၣ် ယဖိသဒါန့ၣ် အဝဲလၢချါန့ၣ် ပဖိကွၢ်ဒီးပတဲခမစၢၣ်မး, tomorrow Friday န့ၣ် အဝဲဒၣ် test a day မး. ဘီန့ၣ် အဝဲသ့ၣ်ဂုာ်ကျဲးစၢးမးနီၤ. ဘီအဝဲသ့ၣ်ဂုာ်ကျဲးစၢးအသး ပမ့ၢ်မိၢ်န့ၣ် ပဘၣ်ကီၢ်မံစ့ၢ်ကီး ဘၣ် practice လိကွဲးလိ, ဘီဘၣ်ဖးလိလံာ်စီဆှံ, ယတူၢ်ဘၣ်ကလဲၣ် ဖိသၣ်ဒၣ်လဲာ်နီၤ, တူၢ်ဘၣ်ဝဲဒၣ်မ့ၢ်အဲၣ်ဒိးနၢၤန့ၣ် ဘၣ်ဟ့ၣ်တၢ်ဆၢထၢၣ်လၢကဘၣ်ကျဲးစၢးဝဲနီၤ. အဝဲပထံၣ်ဘၣ်လၢဖိသၣ်မ့ၢ်ဂ့ၤ နီၢ်ဒိၣ်မ့ၢ်ဂ့ၤန့ၣ် အဝဲသ့ၣ် တုၤမ့ၢ်အဝဲသ့ၣ်အတၢ်မုၢ်လၢ်အိၣ်, အတၢ်တိာ်အိၣ်, အတၢ်ပညိၣ်အိၣ်န့ၣ် သးလၢအဲၣ်ဒိးဂုာ်ကျဲးစၢးအိၣ်ဝဲဒၣ်လီၤ. ဘၣ်ဆၣ်နာ်က့နီၤ ပနၢ်ဟူဘၣ်လၢပခိၣ်ပဃၢၤ လၢတၢ်လီၢ်တတီၤတီၤ လၢတၢ်လီၢ်အဂုၤအဂၤ, ပှၤတနီၤနီၤန့ၣ် တအိၣ်လၢအတၢ်မုၢ်လၢ်ဘၣ်, တအိၣ်လၢအတၢ်တိာ်ဘၣ်, အတၢ်ပညိၣ်သ့ၣ်တဖၣ်န့ၣ် ဖဲလၢအဝဲသ့ၣ်န့ၣ်န့ၣ် အတၢ်တလၢပှဲၤဆၢထၢၣ်န့ၣ် အဝဲသ့ၣ်ဟ့ၣ်အဆိမးနီၤ, အဆိပ့ဒီး ဟ့ၣ်အဃး, ဒီးမၤဟးဂီၤအတၢ်အိၣ်မူ, ဒီးတုၤဒၣ်လဲာ်တနီၤနီၤန့ၣ် တသးတလီအတၢ်အိၣ်မူအိၣ်လီၤ. ဘၣ်ဆၣ်မ့မ့ၢ်ပဝဲဒၣ်လၢမ့ၢ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်န့ၣ် ကစၢ်ယွၤသိၣ်လိပှၤလၢသးသမူလၢကစၢ်ယွၤဟ့ၣ်ပှၤအံၤန့ၣ်န့ၣ် ပဘၣ်ပာ်လုၢ်ပာ်ပှ့ၤအီၤ, ပကဘၣ်အဲၣ်အီၤနီၤ, ပဘၣ်အဲၣ်အီၤလီၤ. ပတၢ်တိာ်ထူတဲဒၣ်သ့ၣ်ညါယွၤနီၤ, ပမ့ၢ်အိၣ်ဒီးတၢ်သ့ၣ်ညါကစၢ်ယွၤန့ၣ်နီၤ, ပကဒိးန့ၢ်ဘၣ်တၢ်ကူၣ်သ့, ဒီးပမ့ၢ်သ့ၣ်ညါကစၢ်ယွၤန့ၣ် ကဟ့ၣ်ပှၤတၢ်သူၣ်ဆးသးဆးလီၤ. ဒီးဖဲမုၢ်ကၢၢ်ပဖိပလံၤသးဝံၣ်တၢ်လီၤ. ပမ့ၢ်သ့ၣ်ညါကစၢ်ယွၤလၢပတၢ်အိၣ်မူပူၤန့ၣ် အဝဲဒၣ်ကမၤလိာ်ပကျဲ, ဒီးအဝဲပကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, ဒီးပတၢ်အိၣ်မူကဘၣ်ဆိၣ်ဂ့ၤလီၤ. အဃိဒီးတနံၤအံၤ တၢ်ဂ့ၢ်လၢအမ့ၢ်ဝဲဒၣ်တၢ်အိၣ်မူလၢအမူဒီးမၤနၢၤတၢ်အဂီၢ်န့ၣ်နီၤ, ယအိၣ်ဒီးတၢ်ဂ့ၢ်ဖိသၢဘီန့ၣ်လီၤ. ဒ်သိးဒီးပကအိၣ်ဒီးတၢ်အိၣ်မူလၢအမူဒီးမၤနၢၤတၢ်အဂီၢ်န့ၣ် တၢ်တၢတထံၣ်န့ၣ်နီၤ, ပကဘၣ်မ့ၢ်ပှၤသ့ၣ်တဖၣ်လၢ ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤနီၤ, ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ. လံာ်ဖံလံးပံးအဆၢဒိၣ် 4 အဆၢဖိ 13 ပာ်ဖျါန့ၢ်ပှၤလၢ ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. စီၤဒၤဝံးဖိနီၤ, ပမ့ၢ်ဖးဖဲလံာ် 1 ၡမူၤအ့လး အဆၢဒိၣ် 17 ဒီးတဆၢန့ၣ် စီၤဒၤဝံးန့ၣ် ပသ့ၣ်ညါလီၤ အတၢ်အိၣ်မူတၢတပတီၢ်မ့ၢ်ဝဲဒၣ်ဖိသၣ်သးစၢ် နာ်သက့န့ၣ်နီၤ မ့ၢ်ပှၤတဂၤလၢအကမၤတၢ်တမံၤလၢ်လၢ်န့ၣ် ပာ်ဂံၢ်ပာ်ဘါကစၢ်ယွၤ, အဝဲမ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤန့ၣ်လီၤ. ဒီးခီဖျိလၢနီၤ အဝဲပထံၣ်ဘၣ်လၢအဝဲအတၢ်အိၣ်မူပူၤန့ၣ် မ့ၢ်ပှၤလၢအပာ်ဂံၢ်ပာ်ဘါကစၢ်ယွၤ, ဒီးပာ်ယွၤလၢနီၣ်ဂံၢ်တၢအဃိသတးန့ၣ် ကစၢ်ယွၤဒုးဆူၣ်ထီၣ်ဝဲဒၣ် စီၤဒၤဝံးအဂံၢ်အဘါ ဖဲလၢအဝဲကဘၣ်လဲၤကွၢ်ဆၢၣ်မဲာ်ဒီးပှၤဖးဒိၣ် စီၤကၤလံယါအဆၢကတီၢ်န့ၣ်နီၤ ကစၢ်ယွၤဟ့ၣ်အီၤတၢ်စိတၢ်ကမီၤ, ကစၢ်ယွၤအိၣ်ဒီးအီၤ, ဒီးကစၢ်ယွၤသူအီၤ, ဒီးကစၢ်ယွၤဟ့ၣ်အီၤတၢ်မၤနၢၤလၢအလၢာ်ဘျ့ဖိထဲတဖျၢၣ် လၢအဝဲဝံၣ်လီၤတဘျီဒီး စီၤကၤလံယါလီၤဃံၤသံလီၤ. အဝဲအံၤပသ့ၣ်ညါဘၣ်ဝဲဒၣ်လၢစီၤဒၤဝံးဖိ မ့ၢ်ပှၤတဂၤလၢအနီၢ်ခိ မ့ၢ်ဆံးသနာ်က့န့ၣ် အသးလၢအလုၢ်ဒိၣ်ပှ့ၤဒိၣ် တၢ်အိၣ်မူလၢကစၢ်ယွၤဟ့ၣ်အီၤန့ၣ် အဝဲပာ်လုၢ်ပာ်ပှ့ၤပာ်ကဲဝဲ, ဒီးမ့ၢ်ပှၤတဂၤလၢအပာ်ဂံၢ်ပာ်ဘါကစၢ်ယွၤအဃိသတးန့ၣ် ကစၢ်ယွၤဟ့ၣ်အီၤတၢ်မၤနၢၤလီၤ. လံာ်ထါစံးထီၣ်ပတြၢၤ 71 အဆၢဖိ 14 တဲဝဲဒၣ်အံၤ, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ ဒီးယကစံးထီၣ်ပတြၢၤယွၤဒ်အံၤဒ်အါလီၤ. အဃိဒီး ပအဲၣ်ဒိးတဲဒ်လဲၣ် ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအမူ, ဒီးမ့ၢ်ကစၢ်ယွၤလၢအသ့တၢ်လၢာ်, ဒီးမ့ၢ်ကစၢ်ယွၤလၢအဲၣ်ပှၤဆိၣ်ဂ့ၤပှၤအဃိသတးန့ၣ် သးသမူလၢအဟ့ၣ်ပှၤအံၤန့ၣ် ပမ့ၢ်အိၣ်မူ, ဒီးဒ်သိးဒီးပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢအမူဒီးမၤနၢၤတၢ်ကသ့ဝဲအဂီၢ်န့ၣ် ပပာ်ဂံၢ်ပာ်ဘါလီၤထဲပသးတသ့ဘၣ်. ပကဘၣ်ပာ်ဂံၢ်ပာ်ဘါကစၢ်ယွၤ, ဒီးပတၢ်အိၣ်မူတၢ်လဲၤကျဲန့ၣ် ပမၤနၢၤတၢ်သ့ဝဲဒၣ်န့ၣ်လီၤ. တၢ်ခံထံၣ်တထံၣ်န့ၣ် ဒ်သိးပတၢ်အိၣ်မူကမ့ၢ်တၢ်အိၣ်မူဒီးမၤနၢၤတၢ်ကသ့အဂီၢ်န့ၣ် ပကဘၣ်ဘါထုကဖၣ်တၢ်အါအါ, ပကဘၣ်ဘါထုကဖၣ်တၢ်အါအါလီၤ. တၢ်ထုကဖၣ်န့ၣ်မ့ၢ်ဝဲဒၣ်ပဝဲဒၣ်ပှၤခရံာ်ဖိသ့ၣ်တဖၣ် အတၢ်သးထီၣ်သးလီၤလီၤ. ပတၢ်ထုကဖၣ်မ့ၢ်တအိၣ်န့ၣ် လီၤဒ်သိးပှၤလၢအသံတဂၤလီၤ. ပအိၣ်မူနီၢ်ခိသနာ်က့န့ၣ် ပအဲၣ်ဒိးတဲဒ်လဲၣ် တအိၣ်ထီၣ်ဘၣ်မနီၤ, ပတၢ်သ့ၣ်ညါတအိၣ်ထီၣ်ဘၣ်, ပတၢ်သးဆးတအိၣ်ထီၣ်ဘၣ်, ခီဖျိလၢပတကတိၤတၢ်ဒီးကစၢ်ယွၤအဃိသတးန့ၣ် ကစၢ်ယွၤန့ၣ်လိၣ်ဘၣ်တၢ်ဒ်လဲၣ်ပတသ့ၣ်ညါဘၣ်. အဃိဒီးန့ၣ် ပမ့ၢ်အဲၣ်ဒိးမၤန့ၢ် ပၢဘၣ် ပိုင်ဆိုင် န့ၣ်နီၤ, ပအဲၣ်ဒိးတဲ ပမ့ၢ်အဲၣ်ဒိး ပိုင်ဆိုင် ဝဲဒၣ်တၢ်အိၣ်မူလၢအမူဒီးမၤနၢၤတၢ်န့ၣ် ပကဘၣ်အိၣ်ဒီးတၢ်ထုကဖၣ်အါအါလီၤ. လံာ် 1 သ့းစၤလနံ ဆၢဒိၣ် 5 ဆၢဖိ 17 တဲဝဲဒၣ် ဘါထုကဖၣ်တၢ်တထံၣ်ဃီတက့ၢ်. တၢ်ထုကဖၣ်န့ၣ်ဟ့ၣ်ပှၤတၢ်မၤနၢၤ, တၢ်ထုကဖၣ်န့ၣ် မၤပူၤဖျဲးပှၤလၢတၢ်ခူသူၣ်လီၤ. ဖဲမုၢ်ကပဒီပုၢ်ဝဲၢ်နီၤ ပဒ့မုၢ်သရၣ်မုၣ်အုၣ်သးလီၤနီၤ, တဘျီတခီၣ်ပတၢ်ကိၢ်တၢ်ဂီၤဒ်န့ၣ်အသိးဆၢကတီၢ်န့ၣ် ပကဃ့ၢ်မတဂၤအိၣ်လဲၣ်နီၤ. ပလ့လူၤပှၤဒ်န့ၣ်ဆၢကတီၢ်န့ၣ် ပဘၣ်ဃ့ၢ်တၢ်လၢကစၢ်ယွၤအအိၣ်လီၤ. ပဘၣ်ဃ့ၢ်လၢတၢ်လဲၣ်, ပဘၣ်ဃ့ၢ်လၢတၢ်ထုကဖၣ်, ပဘၣ်ကိးထီၣ်ကစၢ်ယွၤလၢတၢ်ခူသူၣ်အပူၤလၢပသးပူၤလီၤ. လံာ်ထါစံးထီၣ်ပတြၢၤ 91 ဆၢဖိ 16 စ့ၢ်ကီးန့ၣ် တဲဒၣ် မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ဒီးယကပာ်ထီၣ်ထီလၢအသ့ၣ်ညါယမံၤအဃိလီၤ. အဃိသတးဒီး 14 တုၤလၢ 16 န့ၣ် အဝဲပာ်ဖျါထီၣ်ဝဲဒၣ်လၢ 91 နီၤ, လံာ်ထါစံးထီၣ်ပတြၢၤ 91 ဆၢဖိ 14 တုၤလၢ 16 န့ၣ် ပာ်ဖျါထီၣ်ဝဲဒၣ်လၢ ပမ့ၢ်ဝဲဒၣ်ကစၢ်ယွၤအဖိအသးန့ၣ် ပဘၣ်သးစဲဘူးဒီးကစၢ်ယွၤ, ပဘၣ်ကိးထီၣ်အီၤ, ပမ့ၢ်ကိးထီၣ်န့ၣ် အဝဲကစံးဆၢပှၤ, တုၤပဘၣ်တၢ်ကိၢ်တၢ်ဂီၤန့ၣ် အဝဲကအိၣ်ဒီးပှၤ, ကမၤပူၤမၤဖျဲးပှၤ, ဒီးကမၤလၤကပီၤပှၤလီၤ. တကးဒံးဘၣ် 16 နီၤ, အဝဲတဲ ယကဒုးမံသူၣ်မံသးအီၤလၢတၢ်အုၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤ, ယွၤကလုၢ်ကထါတၢ်အၢၣ်လီၤမုာ်ဒိၣ်မးနီၤ, ကဒုးမံသူၣ်မံသးပှၤလၢတၢ်အုၣ်ကၢအိၣ်ခိး, ဒီးကဒုးထံၣ်ပှၤလၢတၢ်အုၣ်က့ၤခီၣ်က့ၤလီၤ. အဃိဒီး ပကဘၣ်အိၣ်ဒီးတၢ်ထုကဖၣ်အါအါလၢပတၢ်အိၣ်မူပူၤန့ၣ်မးဒီး ပကအိၣ်ဒီးတၢ်မၤနၢၤခူသူၣ်လီၤ. တၢ်လၢလိၣ်ဒီးပှၤန့ၣ် ကစၢ်ယွၤကမၤလၢပှဲၤန့ၢ်ပှၤလီၤ. ပကသ့ၣ်နီၣ်ထီၣ်စီၤဒၤနံးယ့လး, အဝဲမ့ၢ်ပှၤတဂၤလၢအတၢ်ထုကဖၣ်အဃိန့ၣ် ခ့ယုၢ် တၢ်လၢဆၣ်ဖိကီၢ်ဖိအကျါန့ၣ် ခ့ယုၢ်န့ၣ် မ့ၢ်ဆၣ်ဖိကီၢ်ဖိလၢအအၢ ဒီးလၢအအ့ၣ်ဖှီတၢ်လီၤ. မ့ၢ်ထံၣ်ဘၣ်ပှၤကညီ မ့ၢ်ထံၣ်တၢ်သွံၣ်တၢ်စှီၤန့ၣ် ခ့ယုၢ်န့ၣ် တအိၣ်ကလီဘၣ်မး အ့ၣ်ဖှီလီၤ. ဘၣ်ဆၣ်သနာ်က့ စီၤဒၤနံးယ့လးန့ၣ် ခီဖျိလၢမ့ၢ်ပှၤတဂၤလၢအပာ်ဒိၣ်တၢ်ထုကဖၣ် အိၣ်မူလၢတၢ်သန့ၤသးလၢကစၢ်ယွၤလၢတၢ်ထုကဖၣ်အဃိန့ၣ် တၢ်အိၣ်မူလၢကစၢ်ယွၤဟ့ၣ်န့ၢ်သါအီၤန့ၣ် အဝဲ မူခိၣ်ကလူးမၤပူၤဖျဲးအီၤ ကးတံာ်ဃာ်ဝဲဒၣ် ခ့ယုၢ်သ့ၣ်တဖၣ်အထးခိၣ်ခဲလၢာ် ခီဖျိလၢမ့ၢ်ပှၤတဂၤလၢပာ်ဒိၣ်တၢ်ထုကဖၣ်လီၤ. ပဝဲဒၣ်မ့ၢ် ဒ်ခ့ယုၢ်အသိး ပအိၣ်ဒီးပဒုၣ်ပဒါလီၤ. ပဒုၣ်ပဒါန့ၣ်ကွၢ်ဟုၣ်ပှၤ လၢကမၤပှၤဒ်လဲၣ်ဒ်လဲၣ်, ကမၤပှၤ အဲၣ်ဒိးမၤပှၤ အဲၣ်ဒိးလ့ပစီပှၤလၢတၢ်အါမံၤ ဘၣ်ဆၣ်သနာ်က့န့ၣ် ပဘၣ်ဘါထုကဖၣ်လီၤ. ကစၢ်ခရံာ်သိၣ်လိအပျဲၢ်အဘီၣ်သ့ၣ်တဖၣ်လၢ ဒ်သိးသုတလဲၤနုာ်ဆူတၢ်လ့ပစီအပူၤဒီး ဆိးသီဒီး ဘါထုကဖၣ်တၢ်တက့ၢ်, ဆိးသီဒီးထုကဖၣ်တက့ၢ်. အဃိဒီးပဝဲစ့ၢ်ကီးန့ၣ် ဒ်သိးတၢ်အိၣ်မူလၢကစၢ်ယွၤဟ့ၣ်ပှၤအံၤန့ၣ် ပသုတမ့ၢ်ပအိၣ်မူ ဒီးပသးအသံတဂ့ၤအဂီၢ်န့ၣ် တၢန့ၣ် ပကပာ်ဂံၢ်ပာ်ဘါကစၢ်ယွၤ, ဒီးခံန့ၣ် ပကအိၣ်ဒီးတၢ်ထုကဖၣ်အါအါန့ၣ်လီၤ. တၢ်သၢမံၤတမံၤဒီးတၢ်ကတၢၢ်တမံၤန့ၣ် ဒ်သိးဒီးပကအိၣ်ဒီးတၢ်အိၣ်မူဒီးမၤနၢၤတၢ်ကသ့အဂီၢ်န့ၣ် ပကဘၣ်ဖးကစၢ်ယွၤအကလုၢ်ကထါအါအါန့ၣ်လီၤ. ဒ်သိးပကပှဲၤဒီးတၢ်အိၣ်ဆူၣ်အိၣ်ချ့ ဒီးပကအိၣ်ဒီးတၢ်ဂံၢ်တၢ်ဘါအဂီၢ်န့ၣ် ပဂုာ်ကျဲးစၢးအီၣ်တၢ်လီၤ. ပဂုာ်ကျဲးစၢးအီၣ်တၢ်လၢန့ၢ်ဂံၢ်န့ၢ်ဘါ, ဒီးယနီၢ်ကစၢ်ဒၣ်ဝဲလီၤ. စးလၢ March တုၤလၢလါမ့ၤန့ၣ် လီၤဂာ်လၢ 2 လါ 3 လါအတီၢ်ပူၤန့ၣ် ယဘၣ် take care ယတၢ်အိၣ်မူ သုမ့ၢ်ကွၢ်ယၤခဲန့ၣ် ယကဖျါဃဲၤ ခီဖျိလၢယ take care ယတၢ်အိၣ်မူ ထီၣ်ညၣ်န့ၣ် ယတအီၣ်ကြီဘၣ်, တၢ်အသိန့ၣ် ယတအီၣ်ဘၣ်, ယဟၢအီၣ်တၢ်, ယဟၢအီၣ်ဘီ ယဖိခွါဒိၣ်န့ၣ် အီၣ်ပိာ်အခံ, ဘီန့ၣ် doctor တဲ တၢ်အီၣ်အကျါန့ၣ် နအီၣ်အါအါ ဦးစားပေး မ့ၢ် ခီပညီ အီၣ်အါအါလၢညၣ်လၢဆီညၣ်, ယဘၣ် take care အီၤ ယတူၢ်ဘၣ်နီၤ, ယတူၢ်ဘၣ်လၢအီၤ ပကအိၣ်ဆူၣ်အိၣ်ချ့အဂီၢ်ဒီးမးန့ၣ်နီၤ ပဂုာ်ကျဲးစၢးအီၣ်တၢ်ဒ်လၢနီၢ်ခိနီၤ, လၢသူၣ်လၢသးမ့ၢ် ပသးကအိၣ်ဆူၣ်အိၣ်ချ့အဂီၢ်မ့ၢ် ပဘၣ်ဖးယွၤအကလုၢ်ကထါလီၤနီၤ. ပမ့ၢ်ဖးကစၢ်ယွၤအကလုၢ်ကထါအါအါန့ၣ်နီၤ ကဟ့ၣ်ပှၤတၢ်သ့ၣ်ညါနၢ်ပၢၢ်, ကဟ့ၣ်ပှၤတၢ်သူၣ်ဆးသးဆး, ဒီးကဟ့ၣ်ပှၤတၢ်ကူၣ်သ့, ဒီးကဟ့ၣ်ပှၤတၢ်စိတၢ်ကမီၤလၢပတၢ်အိၣ်မူပူၤန့ၣ်လီၤ. ပှၤသးပှၢ် ပမှံၤပပှၢ်အတၢ်ကတိၤနီၤ အထါတဘီလၢအစံးဝဲဒၣ်နီၤ, ယွၤဟ့ၣ်လီၤလံာ်တၢ်ဖံး, ယွၤဟ့ၣ်လီၤလံာ်တၢ်ဖံး နမ့ၢ်တဖး နမဲာ်ဘံၣ်သ့. အခီပညီန့ၣ်န့ၣ်မ့ၢ် ပအဲၣ်ဒိးတဲဒ်လဲၣ်, ကစၢ်ယွၤအကလုၢ်ကထါလၢအဟ့ၣ်လီၤပှၤန့ၣ်နီၤ, လံာ်တၢ်ဖံးန့ၣ်မ့ၢ်ဒၣ်လံာ်စီဆှံ လၢပကဘၣ်ဖးအီၤ ပကဘၣ်ဖးအီၤဒီး ပကထံၣ်အါထီၣ်ဝဲဒၣ်တၢ်ဆိၣ်ဂ့ၤအထီရီၣ်သ့ၣ်တဖၣ်န့ၣ်လီၤ. ပမ့ၢ်တဖးကစၢ်ယွၤအကလုၢ်ကထါကိးနံၤဒဲးလၢပတၢ်အိၣ်မူပူၤန့ၣ်နီၤ, ပတထံၣ်ဘၣ်တၢ်ဆိၣ်ဂ့ၤခူသူၣ်လၢကစၢ်ယွၤကတဲာ်ကတီၤန့ၢ်ပှၤနီတမံၤဘၣ်. အဃိဒီး ပအဲၣ်ဒိးတဲလၢ ပမ့ၢ်တဖးဒီး ပမ့ၢ်လီၤဒီးပှၤမဲာ်ဘံၣ်သ့စ့ၢ် အခီပညီန့ၣ် ပလီၤလၢပှၤမဲာ်လၢအတထံၣ်တၢ်တဂၤမ့ၢ်နီၤ. မ့မ့ၢ်ကစၢ်ယွၤအကလုၢ်ကထါန့ၣ် နဖးအီၤန့ၣ် အဝဲအိးထီၣ်န့ၢ်နၤတၢ်သ့ၣ်ညါနၢ်ပၢၢ်, တၢ်လၢနကြၢးမၤ နတကြၢးမၤ, နကြၢးတဲ နတကြၢးတဲ, ဖဲလၢပဖးယွၤအကလုၢ်ကထါဒ်န့ၣ်အသိးဆၢထီၣ်န့ၣ် အဝဲဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါလၢပတၢ်အိၣ်မူပူၤလီၤ. ဒ်န့ၣ်အသိးနီၤ ခီဖျိလၢပမ့ၢ်ဖးယွၤအကလုၢ်ကထါအဃိန့ၣ်နီၤ အဝဲပအဲၣ်ဒိးတဲလၢ ကဒုးထံၣ်က့ၤပှၤ ကဒုးဂ့ၤထီၣ်က့ၤပသကဲးပဝးအ moral နီၤ, ပသကဲးပဝး moral လၢအတဂ့ၤသ့ၣ်တဖၣ်န့ၣ် အဝဲကဒုးထံၣ်က့ၤပှၤ ဒီးပတၢ်အိၣ်မူန့ၣ် အရူၢ်အသဲကဂ့ၤထီၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် မုၣ်ကီၤလံၢ်န့ၣ် ထီဘိန့ၣ် အဝဲအိၣ်ခိးခူသူၣ်လၢကလ့ပစီပှၤလီၤ. ဖဲလၢပဖးကစၢ်ယွၤအကလုၢ်ကထါအါအါန့ၣ် ကစၢ်ယွၤအကလုၢ်ကထါန့ၣ် ကဒုးသ့ၣ်ညါပှၤလၢမုၣ်ကီၤလံၢ် ဒီးမုၣ်ကီၤလံၢ်အတၢ်လ့ပစီသ့ၣ်တဖၣ်အဂ့ၢ်ဒီး ပကအိၣ်မူဒီးတဒၢဃာ်ပသးလၢမုၣ်ကီၤလံၢ်န့ၣ် ကလ့ပစီပှၤဒ်လဲၣ်ဒ်လဲၣ်သ့န့ၣ်လီၤ. ယတဲဒ်ဒီးယသ့ၣ်နီၣ် ဖဲအပူၤကွံာ်တနွံန့ၣ် ပအိၣ် ပဘုၣ်ဆီမး ယၤယဟံၣ်န့ၣ် ပဘုၣ်ဆီ, ပဘုၣ်ဆီဒီးပဂၢၤဃာ်န့ၢ်အီၤ ပဆိကမိၣ်လၢ ပဂၢၤဃာ်န့ၢ်အီၤလၢအကတံၢ်တလီၤ အကတံၢ်တလၢမး ဘၣ်ယသရၣ်န့ၣ် အီၣ်န့ၢ်အကျဲ, အီၣ်န့ၢ်အကျဲတထံၣ်ဘၣ် အဝဲဟးတထံၣ်မး ယသရၣ်မၤဟးန့ၢ်အီၤအပိာ်လၢထးမး အဝဲဟးတထံၣ် freedom တလၢန့ၣ် ပလၢဟံၣ်ကရၢၢ်တၢ်ချၢ ဘၣ်တနံၤညါခီဖျိလၢယပၢ်တအိၣ်စ့ၢ် ပတသူၣ်အီၣ်တၢ်ဘၣ် အိ ယဆီတဒူၣ်ဟးညါလၢယဘါက့ၤအီၤန့ၣ် freedom လီၤ 13 ဘ့ၣ်န့ၣ် ဟး ဟးဘၣ်ဘၣ်တနံၤန့ၣ် ယဆိကမိၣ်မုၢ်နၤခီန့ၣ် အဝဲသ့ၣ်တသ့ၣ်နီၣ်အသးလၢကဘၣ်က့ၤနုာ်ဘၣ်, တဘၣ်တသ့ၣ်နီၣ်အသးလၢအကဘၣ်က့ၤနုာ်ဘီန့ၣ်န့ၣ်နီၤ, ဘၣ်ခံသီသၢသီပူၤကွံာ်ဒီး ယလဲၤဒိးလီၤ ယဆီဖိစး ယထံၣ်ယဆီဖိတဘ့ၣ်သံ ယဖီၣ်တဘူၣ်ဘၣ်, ဘၣ်ယတဲယသရၣ်, ယသရၣ်တဲဖိခွါဒိၣ်လဲၤတၢ်ဝံၤ ယဖိခွါဒိၣ်န့ၣ် အဝဲတၢ်လၢယဖိခွါဒိၣ်န့ၣ် တၢ်ဆိၣ်တမံၤ နမ့ၢ်တဲအီၤန့ၣ် တမုာ်ဘၣ်တအိၣ်နီတဘျီဘၣ်, တသ့ဘၣ် never နီၤ အဝဲမ့ၢ်ပှၤလီၤဆီ special gift နီၤ, အဝဲတဲလဲၤ လဲၤဘၣ်တဲအကွၢ် တထံၣ်ဝဲအခိၣ်သးဃံလၢာ်, တထံၣ်ဝဲအခိၣ်သးဃံဘၣ်တဲ ယဖီၣ်တဘူၣ်ဘၣ် ပၢ်တဲဟံးထီၣ်တၢ်ကမုာ်ဒၢ, ဘၣ်န့ၣ်ဖီၣ်ဟးဘၣ်စီၣ်ဟီ ဘၣ်န့ၣ်အဝဲလဲၤတၢ် တၢ်လၢယပၢလၢၤဘၣ်န့ၣ်လံ, ဆီဖိသ့ၣ်တဖၣ်န့ၣ်နီၤ အအိၣ်လၢကရၢၢ်ပူၤဂ့ၤဂ့ၤအခါန့ၣ် အကတီၢ်ဘၣ်န့ၣ် ပဒုးအီၣ်အီၤ, ပဒုးအီၣ်အဆၣ်လၢအဝဲအီၣ်တဘၣ်နီတမံၤဧါ, တုၤမ့ၢ်န့ၣ်န့ၣ် ပဒုးအိးထီၣ်န့ၢ်အကရၢၢ်ဘၣ်, အဝဲပအိးထီၣ်န့ၢ်အကရၢၢ်န့ၣ်အမူလီၤ. အကတီၢ်ဘၣ်န့ၣ် မုၢ်နၤခီန့ၣ် ကဘၣ်ဟဲက့ၤနုာ်အတသ့ၣ်ညါဘၣ်. ဖဲန့ၣ်အဆီန့ၣ်နီၤ တၢ်ဟဲဖီၣ်ဝံၤအီၤ ဒီးတၢ်မၤသံဝံၤအခိၣ်သးဃံ, ဒီးယပလၢၢ်ဘၣ်ဒ်လဲၣ်န့ၣ် ယွၤကလုၢ်ကထါစ့ၢ်ကီးန့ၣ် ပဖးအီၤန့ၣ်လီၤဒ်န့ၣ်လီၤ. အဝဲဂၢၤဃာ်ပှၤမး, ဂၢၤဃာ်ပှၤ, ဂၢၤဃာ်ပတၢ်သ့ၣ်ညါ, ဟ့ၣ်ပှၤတၢ်သ့ၣ်ညါ, ဂၢၤဃာ်ပတၢ်ထံၣ်လၢပတကြၢးထံၣ်, ဂၢၤဃာ်တၢ်ဆိကမိၣ်လၢပတကြၢးဆိကမိၣ်, ဂၢၤဃာ်ပသးနီၤ လၢပတကြၢးပာ်သူၣ်ပာ်သးဘၣ်, ဒ်သိးတၢ်လၢတကြၢးဘၣ်သ့ၣ်တဖၣ်, ပမ့ၢ်တ အကတီၢ်ဘၣ် ပမ့ၢ်တက့ၤနုာ်ဖးယွၤကလုၢ်ကထါဘၣ်န့ၣ်န့ၣ် မုၣ်ကီၤလံၢ်န့ၣ် ကအီၣ်ဝံၤပခိၣ်သးဃံဧါ, မ့တမ့ၢ်ကဟံးဝံၤဝဲဒၣ်ပသးအဒိမး, ပဟံးက့ၤဝဲပတၢ်ဆိကမိၣ်ဧါ. ယတူၢ်ဘၣ်ဒ်န့ၣ်အဃိဒီးနီၤ ဒ်သိးဒီးပသးသမူလၢကစၢ်ယွၤဟ့ၣ်ပှၤန့ၣ် ပကဒိးန့ၢ်ဘၣ်တၢ်အိၣ်မူလၢအမူဒီးမၤနၢၤတၢ်အဂီၢ်န့ၣ် မ်ပကအဲၣ်ဖးဝဲဒၣ်ကစၢ်ယွၤကလုၢ်ကထါတက့ၢ်. ဖဲလံာ်ထါစံးထီၣ်ပတြၢၤယုၢ် 119 အဆၢဖိ 18 န့ၣ် တဲဒၣ် အိးထီၣ်ယသးတက့ၢ်, ဒီးယကထံၣ်ဘၣ်တၢ်လီၤလးလၢနတၢ်သိၣ်တၢ်သီအပူၤလီၤ. ဒ်န့ၣ်အသိး ဖဲ 2 ကရံၣ်သူး အဆၢဒိၣ် 4 အဆၢဖိ 8 န့ၣ် တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမံၤဘၣ်. ပကမၤဒ်လဲၣ်ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. ဖဲလၢပအိၣ်ဒီးတၢ်ဖးကစၢ်ယွၤကလုၢ်ကထါန့ၣ်နီၤ ပကအိၣ်ဒီးသးသမူလၢပအဲၣ်ဒိးတဲ တၢ်မုၢ်လၢ်မးနီၤ, မျှော်လင့်ချက်ရှိတဲ့ဘဝမး, ခီပညီပကအိၣ်ဒီးတၢ်အိၣ်မူလၢအိၣ်ဒီးတၢ်မုၢ်လၢ်မး, ပကအိၣ်ဒီးတၢ်အိၣ်မူလၢအိၣ်ဒီးတၢ်မုၢ်လၢ်န့ၣ်လီၤ. အဃိဒီးတနံၤညါအံၤ ဒ်ပစံးတ့ၢ်အသိးလီၤ. ဒ်သိးဒီးပကအိၣ်ဒီးတၢ်အိၣ်မူလၢအမူဒီးမၤနၢၤတၢ်အဂီၢ်န့ၣ် တၢန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါကစၢ်ယွၤဒ်စီၤဒၤဝံးဖိ လၢမၤတၢ်တမံၤလၢ်လၢ် ပျဲကစၢ်ယွၤ ပာ်ဂံၢ်ပာ်ဘါကစၢ်ယွၤ, ခံန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအဲၣ်ဘါထုကဖၣ်, ဒီးသၢန့ၣ် ပကမ့ၢ်ပှၤလၢအဲၣ်ဖးယွၤကလုၢ်ကထါန့ၣ်တက့ၢ်. ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 33 ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ်, လၢဟီၣ်ခိၣ်အံၤသုကဘၣ်ဖှီၣ်လီၤ. ပာ်သုသးခူတလ့ၢ်တက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. ကစၢ်ခရံာ်တဟ့ၣ်လီၤပှၤတၢ်ကလုၢ်လၢဖိမုၣ်ဖိခွါသ့ၣ်, လၢဟီၣ်ခိၣ်သုအိၣ်မူအံၤသုကဘၣ်မုာ်ခဲလၢာ်လီၤ. တၢ်ကီတၢ်ခဲတဘၣ်ဘၣ်သုနီတစဲးဘၣ်, ယအာမခံ 100% ပှဲၤပှဲၤတမ့ၢ်ဘၣ်. တဲဒၣ်သုကဘၣ်ဖှီၣ်လီၤ. ဘၣ်ဆၣ်ပာ်သုသးခူတလ့ၢ်, ယမၤနၢၤလံဟီၣ်ခိၣ်လံ. အဃိဒီးကစၢ်ယွၤလၢဟ့ၣ်ပှၤသးသမူလၢပအိၣ်မူအံၤ, ပကမၤအီၤဒ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်န့ၣ်အိၣ်မူလၢဟီၣ်ခိၣ်န့ၣ် ဘၣ်တူၢ်တၢ်ဆါလီၤ, ဘၣ်တူၢ်တၢ်မဲာ်ဆှးလီၤ, ဘၣ်တူၢ်တၢ်ကီတၢ်ခဲလီၤ. တၢ်လ့ပစီအီၤလၢပှၤဖၤရံၤၡဲစးဒူကဲ, လၢခံန့ၣ်ပဝဲဒၣ်ပှၤဟီၣ်ခိၣ်ဖိန့ၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ဘၣ်တူၢ်သံသး, ဘၣ်တၢ်ဒုၣ်ဒွဲၣ်အီၤ, ဘၣ်ဆၣ်သနာ်က့န့ၣ် အဝဲတူၢ်ဝဲဂ့ၤလီၤ. န့ၢ်ဘၣ်တၢ်မူအထူအယိာ်, ဒီးဟ့ၣ်လီၤပှၤလၢတၢ်မူအထူအယိာ်လီၤ. အဃိဒီးပဝဲဒၣ်သ့ၣ်တဖၣ်စ့ၢ်ကီး ကစၢ်ယွၤအဲၣ်ပှၤဒိၣ်မး, ပကဘၣ်သ့ၣ်ညါလၢကစၢ်ယွၤန့ၣ်မ့ၢ်ယွၤလၢအမူဝဲ, ဒီးကစၢ်ယွၤမ့ၢ်ပှၤလၢ တ့လီၤပှၤ, အအံးထွဲကွၢ်ထွဲပှၤ သ့ၣ်ညါပှၤအဃိန့ၣ် သးသမူလုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်ပှၤအံၤန့ၣ် ပကအိၣ်မူပာ်လုၢ်ပာ်ပှ့ၤအီၤ ဒီးအဲၣ်အီၤ, ပာ်ဂံၢ်ပာ်ဘါကစၢ်ယွၤ, ရ့ဒီးကစၢ်ယွၤလၢပတၢ်ထုကဖၣ်, အဲၣ်ဖးအကလုၢ်ကထါလၢကသိၣ်လိနဲၣ်လိက့ၤပကျဲ, ဒ်သိးဒီးပကအိၣ်ဒီးသးအတၢ်ကပီၤလၢပတၢ်အိၣ်မူတၢ်လဲၤဆူညါ, ဒီးပကမ့ၢ်ပှၤလၢအမၤနၢၤတၢ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.